ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမၢ်ၡး 6 သီ 2023 ဒီးပကမၤလိသကိးလံာ်ယဲၢ်မိၤၡ့အဆၢဒိၣ် 34 အဆၢဖိ 1 ပလၢ 12 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နကလုၢ်နကထါလၢပမၤလိအီၤသ့ၣ်တဖၣ်အံၤ မုာ်ဒိၣ်မးလီၤ, ယိာ်ဒိၣ်မးလီၤ, လဲၤဒိၣ်မးလီၤ. ဒီးမ့ၢ်တၢ်ဆိၣ်ဂ့ၤဆိၣ်ဝါအဂံၢ်ထံးသ့ၣ်တဖၣ် အဃိသတးဒီးပစံးဘျုးက့ၤနၤလီၤ. ကတီၢ်နၣ်ရံၣ်ခဲအံၤ ပအိၣ်ကတဲာ်ကတီၤပသး ပကမၤလိကစၢ်ယွၤကလုၢ်ကထါလံာ်ယဲၢ်မိၤၡ့လၢခံကတၢၢ်တဆၢဒိၣ်, ဒီးပဃ့ဒီးသးညီလၢနၤလၢနကဆိၣ်ဂ့ၤက့ၤပှၤ, ဒီးတၢ်လၢပမၤလိတ့ၢ်လံသ့ၣ်တဖၣ် ပကွၢ်ကဒါက့ၤ ပသ့ၣ်နီၣ်ထီၣ်က့ၤအိၣ်မူ, ဒီးမၤလၤမၤကပီၤနၤအါထီၣ်ကသ့, ဒီးခီဖျိလံာ်စီဆှံဆၢကစၢ်ဆိၣ်ဂ့ၤက့ၤပှၤတဂၤဘၣ်တဂၤ, ပဝဲဟံၣ်ဖိဃီဖိဒူၣ်ထၢဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံဆၢကီၢ်ဆၢ ပှၤကလုာ်ပှၤကညီ ဘၣ်ကွၢ်ဆၢၣ်မဲာ်တၢ်ခဲလၢာ် မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကအါထီၣ်လၢပဂီၢ်ထီဘိတဘိယူၢ်ဃီဒၣ်ဝဲ ပမုၢ်နံၤမုၢ်သီသ့ၣ်တဖၣ် ကကပီၤထီၣ် ဒ်ယံာ်ဒ်ဒိၣ်ထီၣ်ကသ့ဒီး မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယဲၢ်မိၤၡ့အဆၢဒိၣ် 34 အဆၢဖိ 1 ပလၢ 12, အတၢ်ဂ့ၢ်မိၢ်ပှၢ်ဒ်ခ့ခါကျိာ်န့ၣ်စံးဝဲဒၣ်လၢ စီၤမိၤၡ့အတၢ်သံန့ၣ်လီၤ. လၢ Harper's Study Bible တဲ The Death and Burial of Moses အံၤန့ၣ်လီၤ. စီၤမိၤၡ့အတၢ်သံဒီးအတၢ်ခူၣ်လီၤဘါလီၤအံၤန့ၣ်လီၤ. ဒီး Bible Knowledge Commentary အံၤန့ၣ် အဝဲတဲဒၣ်လၢ Moses viewing the promised land, စီၤမိၤၡ့ကွၢ်ဃီၤတၢ်ဆူကီၢ်တၢ်စံးပာ်အံၤန့ၣ် အဆၢဖိ 1 ပတုၤလၢ 4 လီၤ. ဒီးခံခါတခါန့ၣ် အဝဲတဲ The Death of Moses, စီၤမိၤၡ့အတၢ်သံ and the successions of Joshua, ဒီးစီၤယိၤၡူအတၢ်ထီၣ်က့ၤစီၤမိၤၡ့အလီၢ် အဆၢဖိ 5 ပလၢ 9 လီၤ. ဒီးတၢ်ဂ့ၢ်သၢမံၤတမံၤအံၤန့ၣ်န့ၣ် The Epitaph of Moses အခီပညီန့ၣ်န့ၣ် စီၤမိၤၡ့အသွၣ်ခိၣ်အလိၤတၢ်ကွဲးနီၣ်န့ၣ် epitaph စံးန့ၣ် အဝဲမ့ၢ်တၢ်ကွဲးနီၣ် လၢစီၤမိၤၡ့အတၢ်သွၣ်ခိၣ်အလိၤအံၤန့ၣ်လီၤ. အ tombstone အလိၤန့ၣ်လီၤ. အဆၢဖိ 10 ပလၢ 12 လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် အခီပညီပမၤတၢ်ဂ့ၢ်မိၢ်ပှၢ်ဒ်မ့ၢ် မိၤၡ့သံစၢ် ယၤ 20, တၢ်လၢစီၤမိၤၡ့န့ၣ်န့ၣ် သံန့ၣ်န့ၣ် အသးအိၣ် 120, ဒီးအသးစၢ်အဂံၢ်အဘါန့ၣ် တလီၤစၢ်ဒံးဘၣ်. အဃိသတးပမၤတၢ် မိၤၡ့သံစၢ် ယၤ 20 တအိၣ်ဒံးအီၤ ယွၤအဝံ, အဃိသတး ယွၤအဝံဒ်သိးအီၤတဂၤ, ခိၣ်နၢ်ဒ်သိးအီၤတဂၤ, ပှၤလုၢ်ဒိၣ်ပှ့ၤဒိၣ်ဒ်သိးအီၤတဂၤန့ၣ် တအိၣ်ဝဲဒၣ်ဘၣ်အံၤန့ၣ်လီၤ. အဝဲန့ၣ်တၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 7 ဒီးအဆၢဖိ 9 န့ၣ်လီၤ. ဒီးအခီပညီအဆၢဖိ 7 ဒ်လၢအဝဲန့ၣ်န့ၣ် စီၤမိၤၡ့လၢအသံဝဲအဂ့ၢ်လီၤ. ဒီးလၢစီၤမိၤၡ့သံဝဲန့ၣ် အသးပှၢ်တ့ၢ် အနံၣ် 120 လီၤ, အမဲာ်တခံဒံးဘၣ်, ဒီးအသးစၢ်အဂံၢ်အဘါတစၢ်လီၤဒံးဘၣ်လီၤ. ဒီးအဆၢဖိ 9 အီၤန့ၣ် ပှၤလၢအထီၣ်က့ၤစီၤမိၤၡ့အလီၢ်န့ၣ်လီၤ. ဒီးစီၤနိၣ်အဖိခွါစီၤယိၤၡူပှဲၤဒီးတၢ်ကူၣ်ဘၣ်ကူၣ်သ့, တၢ်ကူၣ်သ့ကူၣ်ဘၣ်အသးလီၤ. အဂ့ၢ်ဒ်အံၤ, စီၤမိၤၡ့ပာ်တ့ၢ်အစုလၢအလိၤလီၤ. ဒီးပှၤအံၣ်စရ့လးဖိဒိကနၣ်အကလုၢ်ကထါ, ဒီးမၤဝဲဒ်ယွၤမၤလိာ်စီၤမိၤၡ့အသိးအံၤန့ၣ်လီၤ. အဝဲန့ၣ်မ့ၢ်တၢ်ကလုၢ်ထူလၢပဂီၢ်အံၤန့ၣ်လီၤ. ဒီးတၢ်ကတိၤလၢညါန့ၣ်မ့ၢ်ဝဲဒၣ် ယွၤမ့ၢ်တဟ့ၣ်နၤတၢ်ပျဲၤ, နလဲၤခီဂာ်နဲတကဲ, ကစၢ်ယွၤမ့ၢ်တဟ့ၣ်နၤတၢ်ပျဲၤန့ၣ် နလဲၤခီဂာ်တသ့ဘၣ်. အခီပညီန့ၣ်န့ၣ် ပီၣ်လဲၣ်ဂီၤအိၣ်လၢစီၤမိၤၡ့အမဲာ်ညါလီၤ. စၢ်ယွၤမ့ၢ်တဟ့ၣ်အီၤတၢ်ပျဲန့ၣ် အဲၤကူပတူးန့ၣ် ထွးထီၣ်ဝဲတန့ၢ်, ဘၣ်ဆၣ်ကစၢ်ယွၤဟ့ၣ်အီၤတၢ်ပျဲဒီး အဝဲသ့ၣ်န့ၣ် ဟဲထွးထီၣ်ဝဲဒၣ်အံၤန့ၣ်လီၤ. ယွၤတိာ်ပာ်သိးမၤဝံၤနဲ နစၢ်နာ်က့ တပျဲဝဲ, နမၤကစၢ်ယွၤအတၢ်မၤ ဒီးဒ်ကစၢ်ယွၤတၢ်ပာ်အသိး နမၤတိာ်ပာ်ဝံၤလီၤ. အိၣ်ဒၣ်နကလဲၤနုာ်ဆူကီၢ်တၢ်စံးပာ်လီၤ. နနီၢ်ကစၢ်နသးစၢ်အဂံၢ်ဘါန့ၣ်အိၣ်ဒံး ဘၣ်ဆၣ်က့န့ၣ် နစၢ်နာ်က့ တပျဲဝဲဒၣ်ဘၣ်အံၤန့ၣ်လီၤ. အဃိသတး တၢ်ခဲလၢာ်န့ၣ်န့ၣ် အိၣ်ဒၣ်လၢဒၣ် ကစၢ်ယွၤအတၢ်ဘၣ်အသး, ကစၢ်ယွၤအတၢ်ဆှၢပှၤ, ကစၢ်ယွၤအတၢ်ဆိၣ်ဂ့ၤပှၤအပူၤန့ၣ်လီၤ. တၢ်တံာ်မုၢ်တံာ်တာ်မ့ၢ်အိၣ်ထဲလဲၣ်ဘၣ်, ကစၢ်ယွၤမ့ၢ်ပျဲနၤ နလဲၤခီအါန့ၣ်ခဲလၢာ်ခဲဆ့လီၤ. အခီပညီန့ၣ်န့ၣ် နမၤကစၢ်ယွၤအတၢ်မၤ ဘၣ်ဆၣ်ကစၢ်ယွၤမ့ၢ်တပျဲနၤန့ၣ် နဂံၢ်နဘါအိၣ်ဘၣ်ဆၣ်က့ နလဲၤတန့ၢ်လၢၤ. အဝဲန့ၣ်ကစၢ်ယွၤအစုပူၤန့ၣ်န့ၣ် အိၣ်ဒီးတၢ်ပျဲ တၢ်ခွဲးတၢ်ယာ်ခဲလၢာ်ခဲဆ့န့ၣ်လီၤ. လၢပမၤလိသကိး J. Robert Clinton အဝဲသိၣ်လိပှၤဘၣ်ဃးဒီး emerging leadership emerging theory အညါပူၤ theory ညါပူၤန့ၣ် အဝဲတဲဒၣ်လၢ ဘၣ်ဃးဒီး finishing well အခီပညီန့ၣ် ခိၣ်နၢ်တနီၤနီၤန့ၣ် finishing well လီၤ. မၤတၢ်ဂ့ၤဂ့ၤကလဲာ်တုၤအကတၢၢ်လီၤ. အခီပညီဒ်သိးစီၤမိၤၡ့အသိး ဒ်သိးအဝဲဒၣ်ဆှၢပှၤဂီၢ်မုၢ်ဆဲန့ၣ် ဂ့ၤဂ့ၤတုၤအကတၢၢ်လီၤ. ဒ်သိးစီၤပီလူးအသိး ဒီးအခီပညီန့ၣ်န့ၣ် စီၤဒၤဝံးအသိးဆဲန့ၣ်န့ၣ် ပှၤတနီၤနီၤန့ၣ်ဒီး finishing poorly လီၤ. ပှၤတနီၤနီၤန့ၣ် မၤသးဒ်သိးဖ့လၢကလံၤအူဒံကွံာ်အသိးလီၤ. ဒံကွံာ်ဖျိကွံာ်ခဲလၢာ်ခဲဆ့လီၤ. နတထံၣ်က့ၤအလီၢ်လၢၤဘၣ်. အဃိသတးန့ၣ်န့ၣ်ဒီး ပှၤထူးပှၤတီၤတဂၤန့ၣ် အဝဲဒၣ်ထူးတီၤမနုၤညါ စီၤလါစရူးန့ၣ် ပှၤဖှီၣ်ဖိယာ်ဖိလီၤ. စီၤလါစရူးဒ်ဒီး အဝဲန့ၣ် finishing well လီၤ. ဒီးပှၤထူးပှၤတီၤတဂၤဒ်ဒီး အခီပညီန့ၣ်န့ၣ် တုၤမ့ၢ်အဝဲဒၣ်သံဒီး အခီပညီန့ၣ် ဘၣ်လီၤဆူပျုၢ်ညါပူၤန့ၣ်လီၤ. အဃိသတးန့ၣ်ဒီး finishing well အိၣ်, finishing poorly အိၣ်, ဒီးပှၤတနီၤနီၤန့ၣ် cut off early အခီပညီန့ၣ် ဘၣ်တၢ်ဆိကတီၢ်ကွံာ် ကစၢ်ယွၤ ဆိကတီၢ်ကွံာ်အီၤဆိဆိနးနးဒ်သိးဒီး လၢတၢ်စီၤယိၤဟၣ်ယဲန့ၣ်န့ၣ် အဝဲဒၣ်န့ၣ်န့ၣ် အခီပညီန့ၣ်န့ၣ် စီၤပၤဟ့ရိာ် အဝဲမၤသံကွံာ်အီၤန့ၣ်လီၤ. အဝဲပကိးလၢ cut off early စီၤၡံၣ်ၡိၣ်အသိး ဒီးပှၤတၢ်မၢဖိဒ်မၤထူရၤတဖၣ်အသိး စီၤစတ့ဖၣ်အသိးဆဲန့ၣ် အဝဲပကိးလၢ cut off early လီၤ. ဒီးအဝဲန့ၣ် ပှၤတနီၤနီၤန့ၣ် no clue to know ပတအိၣ်ဒီး အိၣ်ဒၣ် စီၤမသူၡလးယဲန့ၣ် အိၣ်ဒၣ်အမံၤယဲလီၤ. မၤတၢ်ဂ့ၤဧါ မၤတၢ်အၢဧါ ပတသ့ၣ်ညါနီတမံၤဘၣ်. ဒီးပှၤတနီၤနီၤန့ၣ်န့ၣ် န judge အီၤတဘၣ် မ့ၢ်ကမ့ၢ်ဒ်လဲၣ် no written documents န့ၣ်တအိၣ်အဃိသတးန့ၣ် ပှၤတနီၤနီၤန့ၣ် အတၢ်အိၣ်မူကတၢၢ်န့ၣ် န judge အီၤတဘၣ် အိၣ်ဒၣ် finishing so so လီၤ. အခီပညီန့ၣ် ဘၣ်သ့ၣ်သ့ၣ်မ့ၢ်ဂ့ၤဒီးကဂ့ၤ, ဘၣ်သ့ၣ်သ့ၣ်မ့ၢ်တဂ့ၤဒီးတဂ့ၤအိၣ်န့ၣ် ဒ်န့ၣ်အသိးနီၤ. အဃိသတးအဝဲမ့ၢ်တၢ်ကတိၤလၢညါလီၤ. ဒီးတၢ်ကတိၤလၢညါ အဃိန့ၣ် အဝဲန့ၣ်န့ၣ်မ့ၢ်လံာ်ယဲၢ်မိၤၡ့ လၢခံကတၢၢ်, လၢခံကတၢၢ် တဆၢဒိၣ်လီၤ. ဒီးခဲမုၢ်ဆ့ၣ်တနံၤဒ်ဒီး ပကလဲၤဆူ 1 ကရံၣ်သူး အဆၢဒိၣ် 1 အံၤန့ၣ်လီၤ. အဃိသတးဒီး ပဝဲမ့ၢ်ချုးမ့ၢ်ဒၣ်ဒီး ပကဖးဒံးဂၤလံာ် 1 ကရံၣ်သူးန့ၣ်လီၤ. ဒီးတၢ်မၤလိတၢတမံၤအံၤန့ၣ်န့ၣ် ဆိၣ်တၢ်ယွၤန့ၣ်ထံၣ်သံကီၢ် အခီပညီန့ၣ်န့ၣ် ဒ်ကစၢ်ယွၤဆိၣ်တၢ်အသိး ကစၢ်ယွၤနဲၣ်နၤနထံၣ်လံ, ဒီးနကဘၣ်သံတ့ၢ်ဒၣ်လၢကီၢ်ဝဲအပူၤလီၤ. နလဲၤဆူမဲာ်ညါ နထံၣ်လံ, နထံၣ်လံ, ကီၢ်လၢနကဘၣ်လဲၤန့ၣ်အိၣ် ဘၣ်ဆၣ်က့န့ၣ်ဒီး နဘၣ်အိၣ်တ့ၢ်လီၤဖဲအံၤလီၤ. ယွၤဟ့ၣ်နချံ ဆိၣ်ဂ့ၤလီၤ. နထံၣ် ကစၢ်ယွၤကဟ့ၣ် နချံနသၣ်နဖိနလံၤဆဲန့ၣ် ကဘၣ်ဆိၣ်ဂ့ၤဆိၣ်ဝါ အတၢ်လီၢ်တၢ်ကျဲယဲန့ၣ်လီၤ. အဆၢဖိ 1 ပတုၤလၢ 6 လီၤ. ဒီးစီၤမိၤၡ့လဲၤထီၣ်လၢမိၢပ်ၣ်အတၢ်ပျီပူၤဆူကစၢၢ်နဘိ လၢပံးစကၤဒီခိၣ်, နဘိကစၢၢ်န့ၣ် အခီပညီတၢ်လီၢ်ကိၣ်တတီၤတတီၤ, ဒီးတၢ်လီၢ်လၢအခီပညီန့ၣ်န့ၣ် ပံးစကၤဒီခိၣ်ဒီးကမ့ၢ်တၢ်လီၢ်အထီကတၢၢ်န့ၣ်လီၤ. အဒီခိၣ်လၢအအိၣ်သဃီဒီးယရံးဃိလီၤ. ဒီးယွၤဒုးနဲၣ်အီၤလၢကံလဂၤ, ကံလဂၤဒီဘ့ၣ်ညါပၢၢ်လၢဒၣ်ဒီးနၤတလံဒီဘ့ၣ်ညါ, ဒီးအ့ဖြဲၣ်ဒီးမနၤၡ့အကီၢ်, ဒီးကီၢ်ယူဒၤဒီဘ့ၣ်ညါပီၢ်လၢပီၣ်လဲၣ်မုၢ်နုာ်န့ၣ်, အခီပညီန့ၣ် တၢ်ဝဲဒုဒီး နမ့ၢ်လဲၤထီၣ်ဒုဒီး နမ့ၢ်ကွၢ်ဒုဒီး ပတုၤလၢအခီပညီ Mediterranean Sea ဒုဒီး နတထံၣ်ဘၣ်ဆၣ်က့န့ၣ် တၢ်ဝဲအိၣ်ဒၣ်တၢ်နာ် faith project လီၤ. ဒီးလၢကလံၤထံးဒီးလံာ်ရံၣ်ဃိအကစၢၢ်ကဆူးအပျီ, ဒီးသ့ၣ်စူၣ်ပလူးအဝ့ၢ်ပၢၢ်လၢစိၤဧါလီၤ. အခီပညီန့ၣ်န့ၣ် တၢ်အိၣ်တၢ်ဆိးအလီၢ်ယဲန့ၣ်မ့ၢ်တၢ်အီၣ်ကုးအီပှဲၤအလီၢ်ယဲလီၤ. ဒီးယွၤစံးဘၣ်အီၤ, အဝဲအံၤမ့ၢ်ကီၢ်လ့စိၤတၢ်လၢအဂ့ၤ, ဒီးစီၤအၤဘြၤဟၣ်, စီၤအံၤစဲး, ဒီးစီၤယၤကိာ်, ဒီးယဆံးယကဟ့ၣ်လီၤအီၤလၢနချံနသၣ်လီၤ. ယဒုးထံၣ်ဘၣ်လံလၢနမဲာ်လံ. အခီပညီန့ၣ်န့ၣ် အဝဲဒၣ်ဒီးသးန့ၢ်ဒံး, အခီပညီန့ၣ် မ့ၢ်ဘၣ်တဲသးန့ၢ်ဒံး စီၤအၤဘြၤဟၣ်, စီၤအံၤစဲး, စီၤယၤကိာ်ယဲဒ်ဒီး ဘၣ်ဆၣ်က့န့ၣ်ဒီး အဝဲဒၣ်ဒီးထံၣ်စိဝဲဒၣ်န့ၣ်လီၤ. ဘၣ်ဆၣ်ဒီးနတလဲၤခီဂာ်ဘၣ်ဖဲန့ၣ်ဘၣ်. ဒီးစီၤမိၤၡ့, ယွၤအခ့အပှၤန့ၣ်သံဝဲဖဲန့ၣ်လၢကီၢ်မိၤအၤအပူၤ ဒ်ယွၤအကလုၢ်ကထါအသိးန့ၣ်, ဒီးတၢ်ခူၣ်လီၤကွံာ်အီၤလၢ ကစၢၢ်ကဆူးပူၤလၢကီၢ်မိၤအၤအပူၤ အိၣ်သဃီၤဒီး ဘ့းသပအိၣ်လီၤ. ဘၣ်ဆၣ်ဒီးပှၤကညီတသ့ၣ်ညါဘၣ်အသွၣ်ခိၣ် တုၤမုၢ်မဆါတနံၤအံၤလီၤ. အဃိသတးန့ၣ်န့ၣ်ဒီး ခိၣ်နၢ် အဝဲမၤတၢ်ဝံဂ့ၤဂ့ၤကလဲာ်, ဒီးအဃိသတးန့ၣ် ဘၣ်တၢ်ခူၣ်လီၤဘါလီၤတ့ၢ်အီၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. သ့ၣ်စူၣ်ပလူးအဝ့ၢ် ကီၢ်လၢအယွၤဒီးတၢ်နုၢ်ထံကနဲစီ အခီပညီ စပံးတချံၣ်တကူန့ၣ် အဝဲပှၤဘၣ်ယိးအီၤ 10 ဂၤယဲန့ၣ်လီၤ. အဃိသတးန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါအလီၢ် လၢစီၤမိၤၡ့ထံၣ်စိဝဲအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ် 120 စးဒီးသံ, အဝဲစီၤမိၤၡ့န့ၣ် အိၣ်မူဝဲအနံၣ် 120 စးဒီးသံ, ဂီၢ်မုၢ်ဟီၣ်ဝဲ သီ 30, ပှၤဂီၢ်မုၢ်ဘၣ်မိၣ်ဘၣ်မး, ဒီးဟီၣ်တၢ်ယၢၤတၢ်, ဒီးမၤလုၢ်မၤထါယဲန့ၣ်လီၤ. အသီ 30 န့ၣ်လီၤ. အဆၢဖိ 7 ပတုၤလၢ 8 လီၤ. ဒီးပှၤအံၣ်စရ့လးဖိဟီၣ်ဝဲလၢစီၤမိၤၡ့အဃိ လၢမိၤအးတၢ်ပျီပူၤအနံၣ် 30 လီၤ. ဒီးမုၢ်နံၤတဖၣ်လၢအဟီၣ်ဝဲလၢစီၤမိၤၡ့အဃိန့ၣ်လၢာ်ဝဲလီၤ. အခီပညီန့ၣ်န့ၣ် အဝဲန့ၣ် တၢ်ဘၣ်ဘိၣ်ဘၣ်မးအဆၢကတီၢ် လၢအဝဲသ့ၣ်တဖၣ်သ့ၣ်နီၣ်ထီၣ်က့ၤ အပှၤလုၢ်ဒိၣ်ပှ့ၤဒိၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဝဲဒၣ် မိၤၡ့ပာ်စုရှုကူၣ်သ့, စီၤမိၤၡ့န့ၣ် ပာ်ထီၣ်အစုလၢစီၤယိၤၡူ လၢအအိၣ်ဒီးတၢ်ကူၣ်ဘၣ်ကူၣ်သ့န့ၣ်လီၤ. ကနၣ်မၤထွဲ အံၣ်စရ့လး အဃိသတးန့ၣ်န့ၣ်ဒီး အဝဲန့ၣ် စီၤမိၤၡ့န့ၣ် ကဆှၢပှၤဂီၢ်, စီၤယိၤၡူကဆှၢဒံးပှၤဂီၢ်မုၢ်ဒီး အဝဲပှၤအံၣ်စရ့လးဖိန့ၣ် ကဘၣ်ဒိကနၣ် ကဘၣ်မၤထွဲဒ် အခီပညီစီၤယိၤၡူတဲဘၣ်အဝဲသ့ၣ်တဖၣ်အသိးအံၤန့ၣ်လီၤ. ဒီးစီၤနိၣ်အဖိခွါစီၤယိၤၡူပှဲၤဒီးတၢ်ကူၣ်သ့ကူၣ်ဘၣ်အသးလီၤ. အဂ့ၢ်ဒ်အံၤ, စီၤမိၤၡ့ပာ်တ့ၢ်အစုလၢအလိၤလီၤ. ဒီးပှၤအံၣ်စရ့လးဖိဒိကနၣ်အကလုၢ်ကထါ, ဒီးမၤဝဲဒ်ယွၤမၢလိာ်စီၤမိၤၡ့အသိးန့ၣ်လီၤ. အဝဲန့ၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤဒီး အကတၢၢ်တမံၤန့ၣ်န့ၣ် ပှၤဒ်မိၤၡ့ဝံတအိၣ်, ပတုာ်ကနၢ စုဆူၣ်ဒိၣ်, အခီပညီန့ၣ် ပှၤဒ်သိးဒီး စီၤမိၤၡ့ယွၤအဝံ, ပှၤခိၣ်ပှၤနၢ်တဂၤလၢအကဆှၢပှၤအံၣ်စရ့လးဖိန့ၣ်တအိၣ်ဘၣ်. ပှၤဒ်မိၤၡ့ဝံတအိၣ်, ပတုာ်ကနၢ, ကီၢ်အဲၤကူပတူးအပူၤစ့ၢ်ကီးန့ၣ် အဝဲမၤတၢ်လီၤလး လၢစီၤလိၣ်စီၤပၤအမဲာ်ညါလၢပှၢ်မုၢ်ကနၢ စုဆူၣ်ဒိၣ်, အဝဲအိၣ်ဒီးအစုဆူၣ်လၢအဒိၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 10 ပလၢ 12 လီၤ. တၢ်တအိၣ်, ဒီးတၢ်တအိၣ်ထီၣ်လၢၤဘၣ်လၢအံၣ်စရ့လးအကျါလၢဝံတဂၤဒ်စီၤမိၤၡ့အသိး, အဝဲ prophet န့ၣ်, prophetic န့ၣ်, ဝံအတၢ်မၤစၢၤန့ၣ် အဝဲစ့ၢ်န့ၣ် မ့ၢ်မးတၢ်လၢအိၣ်ဒီးအစိအကမီၤ, အိၣ်ဒီးတၢ်ကူၣ်သ့, အိၣ်ဒီးတၢ်သူၣ်ဒူသးဒူ, ထံၣ်စိတၢ်မၤဆိတၢ်ဒ်န့ၣ်စ့ၢ်ကီးန့ၣ်, ဝံတဂၤဒ်စီၤမိၤၡ့အသိးလၢ ယွၤသ့ၣ်ညါဒီးကွၢ်ဆၢညါအီၤ, ကစၢ်ယွၤသ့ၣ်ညါအီၤ, ကစၢ်ယွၤတဲအီၤ လၢကယဲၢ်တၢ်ပနီၣ်လီၤလး ဒီးတၢ်လီၤလိၢ်လီၤလးခဲလၢာ် လၢယွၤမၢအလဲၤမၤလၢကီၢ်အဲၤကူပတူးအပူၤလၢဖၤရိၤအလိၤ, လၢအခ့အပှၤအလိၤခဲလၢာ်, ဒီးလၢကီၢ်, ဒီးလၢအကီၢ်ဒီဘ့ၣ်ညါအပူၤ, ဒီးလၢတၢ်အစုဆူၣ်န့ၣ်ခဲလၢာ်, ဒီးလၢတၢ်မၤပျံၤခဲလၢာ်, လၢစီၤမိၤၡ့ဒုးနဲၣ်အံၣ်စရ့လးခဲလၢာ်အမဲာ်ညါန့ၣ် နီတဂၤဘၣ်လီၤ. အဝဲတၢ်လၢစီၤမိၤၡ့မၤယဲန့ၣ်မ့ၢ်တၢ်လီၤလိၢ်လီၤလး လီၤဘီလီၤဘုၣ် လီၤကဟုကညီၢ်လၢအဲၤကူပတူးညါပူၤ, ဒီးတၢ်လၢပှၤအံၣ်စရ့လးဖိထံၣ်ဘၣ်ခဲလၢာ်ခဲဆ့န့ၣ်န့ၣ် အဝဲမ့ၢ်တၢ်လီၤလုၢ်လီၤလးဒီးပှၤမၤတၢ်ဒ်အံၤအသိးန့ၣ် တအိၣ်ဝဲဘၣ်အံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤ ကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤမးဒီးတၢ်စံးဘျုးက့ၤနၤလီၤ. ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢအဆှၢပှၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤ, ဒီးဖံးတၢ်မၤတၢ်ထီၣ်ကစၢၢ်လီၤကလိပီၣ်လဲၣ်ပီၣ်တြီၤ, အဝဲမံခိၣ်သိးလးခီဂာ်တၢ် လၢပီၣ်လဲၣ်ကဆူး ဒုၣ်ဒါကဆူး ဘီၣ်သိၣ်ကဆူး ခ့ယုၢ်ကဆူးသ့ၣ်တဖၣ်အိၣ်ဝဲလီၤ. ဒီးပစံးဘျုးက့ၤနၤအသိးန့ၣ်ဒီး ကတီၢ်နၣ်ရံၣ်ခဲအံၤ ပမၤလိဘၣ်စီၤမိၤၡ့အဂ့ၢ်, လၢတၢ်ကစၢ်ယွၤဧၢ, ဆိၣ်ဂ့ၤက့ၤပှၤ, ပကမ့ၢ်ယွၤအဝံ, ယွၤအခ့အပှၤ, ယွၤအပှၤတၢ်မၢဖိသ့ၣ်တဖၣ်, ဒီးယွၤအပှၤစိာ်တၢ်သးခုကစီၣ်ပှၤ, ယွၤအပှၤ မၤန့ၢ်က့ၤပှၤကညီသ့ၣ်တဖၣ်ကသ့န့ၣ် မၤစၢၤက့ၤပှၤ, ဒီးဆိၣ်ဂ့ၤက့ၤပှၤကလုာ်ပှၤကညီ ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ် ဒုးလိာ်ယၤလိာ်အသး, ဒီးသူၣ်ဟ့သးဟ့ သူၣ်က့ၣ်သးကါ, ဒီးချုးအဘျုးဒၣ်ဝဲသ့ၣ်တဖၣ် ကစၢ်ယွၤကနီၣ်ထီၣ်ဟီထီၣ်ကွံာ် တၢ်သ့ၣ်တဖၣ်အံၤခဲလၢာ် ဒီးကစၢ်ယွၤကဟ့ၣ်ပှၤသူၣ်ဒူသးဒူ လၢပကမၤတၢ်လၢပှၤဂီၢ်မုၢ်အတၢ်ထူၣ်ဖျဲးအဂီၢ်, ဒီးန့ၢ်သါဘၣ်ကီၢ်တၢ်စံးပာ်အဂီၢ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ယသးယသု